ဒီပုၢ်ဝဲၢ်လၢတၢ်ခဲလၢာ်သသုးဧၢ, ခဲအံၤန့ၣ် ယအဲၣ်ဒိးဟဲတဲသကိးဘၣ်ဃးလၢ လံာ်စီဆှံ ဘၣ်ဃးလၢ ခီလီကိးဝဲဒၣ် judging other, judging other စံးတၢ်န့ၣ် ပကတဲတမးလၢ ပစံၣ်ညီၣ်ပှၤကညီ ပှၤဂၤမ့ၢ်နီၤ, judging other န့ၣ် ပစံၣ်ညီၣ်ပှၤညီမ့တမ့ၢ်ဒီး ပထံၣ်လၢပှၤတၢ်ဂ့ၢ်ကီ မ့ၢ်နီၤ, ပှၤတၢ်ဂ့ၢ်ကီ ပကတဲတ့ၢ်မးဒ်န့ၣ်အသိးမ့ၢ်နီၤ, ပစံၣ်ညီၣ်ပှၤကညီ ပထံၣ်ပှၤတၢ်ဂ့ၢ်ကီမ့ၢ်နီၤ. အါတက့ၢ်န့ၣ် ဆၢကတီၢ်ဒီးမုၢ်မဆါတနံၤညါ အါတက့ၢ်န့ၣ် ပှၤမၤတၢ်ဖံးတၢ်မၤလၢ ပကတဲမး လၢ တၢ်လီၢ်တပူၤတပူၤမ့ၢ်နီၤ, ပလဲၤမၤထီၣ်ညါယိမ့ၢ်ဂ့ၤနီၤ, မၤလၢတၢ်အိၣ်ဖှိၣ်ပူၤမ့ၢ်ဂ့ၤနီၤ, ဒီးလၢတၢ်ချၢလၢပလုၢ်ကွဲ ထူပီသ့ၣ်တဖၣ်မ့ၢ်ဂ့ၤနီၤ, လဲၤသးဒ်သိး ပစံၣ်ညီၣ်လိာ်သးတဂၤဒီးတဂၤမ့ၢ်နီၤ, နတၢ်န့ၣ်တဘၣ်ဘၣ် ယတၢ်န့ၣ်ဘၣ်မ့ၢ်နီၤ, နမၤတၢ်န့ၣ်တလိၤဘၣ် တတီတလိၤဘၣ် ဒ်န့ၣ်အသိးမ့ၢ်နီၤ, ဘၣ်ဆၣ်အိၣ်ဝဲကျဲအဘိဘိမ့ၢ်နီၤ, ပအဲၣ်ဒိးတဲ, ဘၣ်ဆၣ်သနာ်က့ ဖဲအံၤန့ၣ် ပကတဲဘၣ်ဃးလၢ လံာ်စီဆှံအပူၤလီၤ. ကစၢ်ယ့ၣ်ၡူးကတိၤတၢ်ဒီးပှၤကညီသ့ၣ်တဖၣ် လၢတၢ်အိၣ်မူပူၤမ့ၢ်နီၤ, ခဲအံၤန့ၣ်တဲဝဲဒ်လဲၣ်, ဒ်သိးသုသုတဘၣ်တၢ်စံၣ်ညီၣ်တဂ့ၤဒီး စံၣ်ညီၣ်တၢ်သုဝဲတဂ့ၤ. ပကတဲပကစံၣ်ညီၣ်ပှၤညီတဂၤန့ၣ်ဒီး တၢ်စံၣ်ညီၣ်ကဟဲဘၣ်က့ၤပှၤအီၤန့ၣ် ပတဒွးဘၣ်နီၤ, ပဒွးဆိလၢ ပကစံၣ်ညီၣ်ပှၤညီလီၤနီၤ, ပကစံၣ်ညီၣ်ပှၤညီလီၤ, ပကတဲပှၤညီလီၤနီၤ, ပကတဲလၢပှၤဝဲန့ၣ်တဂ့ၤဘၣ်, ပှၤဝဲန့ၣ် မၤတၢ်တဘၣ်, ပှၤဝဲန့ၣ်မၤတၢ်တကြၢးဘၣ်, ပှၤဝဲန့ၣ်မၤတၢ်တသ့ဘၣ်, ပှၤဝဲန့ၣ်မၤတၢ်န့ၣ် ပကတဲတမးလၢအလီၢ်အကျဲတကြၢးဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ပကတဲတၢ်တခါန့ၣ်အဂ့ၢ်အကျိၤလီၤနီၤ. ဒီးဖဲအံၤန့ၣ် ပထံၣ်လၢတၢ်အိၣ်ဝဲအါမးလၢကြၢးလၢပပာ်သူၣ်ပာ်သးသ့ၣ်တဖၣ်န့ၣ် အိၣ်ဝဲအါမးစ့ၢ်ကီးလီၤ. ဖဲအံၤန့ၣ် ပကြၢးပာ်သူၣ်ပာ်သးလၢမနုၤတမံၤလဲၣ်, ကစၢ်ယ့ၣ်ၡူးကတိၤတၢ်နီၤ, ဒ်သိးသုသုတဘၣ်တၢ်စံၣ်ညီၣ်တဂ့ၤဒီး စံၣ်ညီၣ်တၢ်သုဝဲတဂ့ၤ, စံၣ်ညီၣ်တၢ်သုဝဲတဂ့ၤ, ပတဘၣ်စံၣ်ညီၣ်တၢ်ဘၣ်, ပအဲၣ်ဒိး ပမ့ၢ်တအဲၣ်ဒိးတၢ်စံၣ်ညီၣ်လၢပှၤဂၤကစံၣ်ညီၣ်ပှၤဘၣ်န့ၣ် ပတဘၣ်စံၣ်ညီၣ်တၢ်ဘၣ်နီၤ. အဂ့ၢ်ဒ်အံၤ, သုကဘၣ်တၢ်စံၣ်ညီၣ်သုလၢတၢ်စံၣ်ညီၣ်လၢသုစံၣ်ညီၣ်တၢ်န့ၣ်လီၤ. သုကဘၣ်တၢ်စံၣ်ညီၣ်သုလၢတၢ်စံၣ်ညီၣ်လၢသုစံၣ်ညီၣ်န့ၣ်လီၤ. ပကတဲတမးနီၤ, တၢ်လၢတၢ်စံၣ်ညီၣ်န့ၣ် ပသ့ၣ်ညါအီၤသ့လၢ ပစံၣ်ညီၣ်တၢ်, ပကွၢ်တလီတၢ်, ပတဲတၢ်, လဲၤသးဒ်သိးပမၢတၢ်, ပစံၣ်ညီၣ်ပှၤကညီ, ပကတဲတမးလၢ ပှၤတဂၤအံၤန့ၣ် ပကွၢ်အီၤန့ၣ် ဒ်အံၤလီၤ, တကြၢးဘၣ်, တကြၢးမၤတၢ်မၤဘၣ်, ပှၤတဂၤအံၤန့ၣ် တကြၢးလဲၤကျဲဘၣ်, ပှၤတဂၤအံၤန့ၣ် တကြၢးဖီၣ်မူဒါဖဲအံၤဘၣ်, ပှၤတဂၤအံၤန့ၣ်ကြၢးဖဲန့ၣ်လီၤ, ပှၤတဂၤန့ၣ်ကြၢးဖဲန့ၣ်လီၤ, ပှၤတဂၤန့ၣ်န့ၣ် အကြၢးဖဲ ပကတဲတမး အပတီၢ်မုၢ်ဖိလၢ ဘၣ်ခွဲးတၢ်ဟးလီၢ်လီၤ, ပှၤတဂၤကြၢးဝဲဒၣ်လၢဖီအမ့ၤလီၤ, ပှၤတဂၤကြၢးဝဲဖဲန့ၣ်လီၤ. ဘၣ်ဒီးပတဘၣ်စံၣ်ညီၣ်တၢ်သ့ၣ်တဖၣ်န့ၣ်ဘၣ်, ဘၣ်ပာ်လီၤလီၢ်ကျဲ ပဘၣ်စံၣ်ညီၣ်ပှၤညီဘၣ်နီၤ. ဘၣ်ဆၣ်သနာ်က့ဒီး တၢ်စံၣ်ညီၣ်အိၣ်ဝဲအကလုာ်ကလုာ်အကျါန့ၣ် ပကတဲလၢ ပှၤကညီသ့ၣ်တဖၣ်အဂ့ၢ်အကျိၤလၢ ပကတဲတမးလၢ တၢ်စံၣ်ညီၣ်လိာ်သးတဂၤဒီးတဂၤအဂ့ၢ်အကျိၤနီၤ. ယၤန့ၣ်ယကြၢးယဘၣ်နီၤ, ယကြၢးယဘၣ်လဲၤထီၣ်ဖဲန့ၣ်လီၤ. ယၤန့ၣ်ယကြၢးဝဲနီၤ, ယတကြၢးက့ၤလီၤဝဲဒၣ်ဘၣ်နီၤ, ယအိၣ်ဒီးတၢ်မဲာ်ဆှးလီၤ. ယၤအံၤန့ၣ် ယကြၢးဝဲလၢတၢ်ထီၣ်ထီကတၢၢ်လီၤ, တကြၢးလၢတၢ်ဖးလၢ်ဘၣ်, အိၣ်ဝဲစ့ၢ်ကီးလီၤ. ဘၣ်ဆၣ်သနာ်က့ ပကတဲ ပှၤကညီလၢအပာ်သးသ့သ့ဘၣ်ဘၣ်န့ၣ် အလီၢ်အိၣ်ဖဲလဲၣ်အလီၢ်အိၣ်န့ၣ် အမံၤန့ၣ်အိၣ်လီၤ, အမံၤန့ၣ်ဂ့ၤလီၤ. ပတဘၣ်လိၣ်မၤတၢ်အါအါဘၣ်, ပတဘၣ်လိၣ်မၤတၢ်စှၤစှၤဘၣ်, ပလဲၤတၢ်ပကျဲပူၤကပူၤသ့ၣ်တဖၣ် ဘၣ်လိၣ်ကွၢ်ဃိကွၢ်ဃၢၤဘၣ်, ပှၤမၤတၢ်ပှၤကျဲန့ၣ်ပှၤမၤ, ပလဲၤမၤတၢ်ပှၤကျဲန့ၣ်ပမၤစ့ၢ်ကီးနီၤ. ဝဲန့ၣ်တဂၤလၢအကျဲစ့ၢ်ကီး ပလဲၤသ့စ့ၢ်ကီးလီၤ. ဖဲအံၤန့ၣ်နီၤ ဒီးသုကဘၣ်တၢ်ဃီၣ်သုန့ၢ်သုလၢတၢ်ဃီၣ်လၢသုဃီၣ်တၢ်န့ၣ်လီၤ. ပကတဲမးလၢတၢ်ကဘၣ်ဃီၣ်န့ၢ် တၢ်ကဃီၣ် ပှၤလၢပဃီၣ်တၢ်, အဝဲန့ၣ်ပနၢ်ပၢၢ်သ့လီၤနီၤ, ပဃီၣ်တၢ်, ပတတဲအါတဲစးလၢၤဘၣ်နီၤ, တၢ်လၢပဃီၣ်တၢ်န့ၣ်လီၤ. ဒီးဖဲအံၤနီၤ, ဒီးကျိာ်တဘိအိၣ်လၢနမဲာ်သၣ်ပူၤန့ၣ် နတဆိကမိၣ်ဘၣ်ဒီးဘၣ်မနုၤလၢနကွၢ်ထံအလ့ၣ်အဒံးလၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လဲၣ်. ပကတဲနီၤ ပထံၣ်ပှၤတၢ်ကမၣ်, ပထံၣ်ပှၤတၢ်ကမၣ်လဲၤလဲၤလီၤ, ပှၤမၤတၢ်န့ၣ်တဘၣ်, ပှၤမၤတၢ်န့ၣ်တဂ့ၤဘၣ်, ပှၤကမၤတၢ်န့ၣ်တကြၢးဘၣ်နီၤ. ပထံၣ်ပှၤတၢ်ကမၣ်ဧၢ ယမၤသကိးတၢ်တသ့လၢၤဘၣ်. ပထံၣ်ပှၤတၢ်ကမၣ်ဒ်န့ၣ်အသိးနီၤ, တၢ်ကမူးတၢ်ကမၣ် ပကတဲမး အလ့ၣ်အဒံး, အလ့ၣ်အဒံးစံးတၢ်န့ၣ်နီၤ, ပထံၣ်တၢ်တဖျါဆှံဘၣ်, ပထံၣ်တၢ်တဖျါဆှံဘၣ်. ပထံၣ်ကနဲပှၤအလံာ်အဒံးလီၤ. ဘၣ်ဆၣ်သနာ်က့န့ၣ် ဖဲကစၢ်ခရံာ်ကတိၤတၢ်လၢတၢ်ကတိၤသ့ၣ်တဖၣ်န့ၣ်လီၤ. တုၤဒၣ်န့ၣ် ဒီးနစံးဘၣ်နဒီပုၢ်ဝဲၢ်, ဟ့ၣ်ခွဲးထီၣ်ကွံာ်တၢ်အလံာ်အဒံးအိၣ်လၢနမဲာ်သၣ်, လၢနမဲာ်သၣ်ပူၤန့ၣ်တက့ၢ်န့ၣ်ဒ်လဲၣ်. ဒီးကွၢ်ကွၢ်, ကျိၤတဘိအိၣ်လၢ အိၣ်မးလၢနမဲာ်သၣ်အပူၤန့ၣ်လဲၣ်. ပကတဲန့ၣ်မး ပဝဲဒၣ်ဒီး ပဒီပုၢ်ဝဲၢ်န့ၣ် ဒ်သိးသိးလီၤ. အဝဲန့ၣ်မၤတၢ်ကမၣ်ကသ့, ပဝဲဒၣ်စ့ၢ်ကီးပမၤတၢ်ကမၣ်သ့, ပကတဲတဘျီခီပထံၣ်တၢ်န့ၣ် ပျီရှဲ, တဘျီတခီၣ်န့ၣ် ပတထံၣ်တၢ်ဘၣ်နီၤ, ပှၤဟဲတဲပှၤ ပနၢ်ဟူဒ်န့ၣ်လီၤ, ပတဲဘၣ်အီၤ ဒ်န့ၣ်အသိးနီၤ, တလီၤတံၢ်လီၤဆဲးဘၣ်, အဝဲန့ၣ်အိၣ်စ့ၢ်ကီးန့ၣ်လီၤ. ဖဲအံၤန့ၣ် ကစၢ်ယ့ၣ်ၡူးတဲဝဲဒၣ်လၢ ပှၤလီတၢ်ဧၢ, ခွဲးထီၣ်ကွံာ်ဆိကျိၤတဘိအိၣ်လၢနမဲာ်သၣ်အပူၤန့ၣ်တက့ၢ်. ကဲ နဘၣ်ခွဲးထီၣ်ကွံာ်ဆိလၢကျိၤတဘိအိၣ်လၢနမဲာ်သၣ်ပူၤနီၤ. ပကတဲတမး ပကကွၢ်ထံလီၤက့ၤ ပကျဲဧိၤကပူၤသ့ၣ်တဖၣ်လၢပမၤတၢ်သ့ၣ်တဖၣ်ခဲလၢာ်ခဲဆ့, ပကွၢ်ထံလီၤက့ၤနီၤ. အန့ၣ်ဒီးနကထံၣ်တၢ်ထံထံဆးဆး ဒ်သိးနကခွဲးထီၣ်ကွံာ်တၢ်အလံာ်အဒံးအိၣ်လၢနဒီပုၢ်ဝဲၢ်အမဲာ်သၣ်ပူၤန့ၣ်လီၤ. ဒီးပမၤတၢ်လီၤတံၢ်လီၤဆဲးဧါ ဘၣ်လံဧါ ကြၢးလံဧါမ့ၢ်နီၤ, အဝဲန့ၣ်နီၤ. ပကတဲတ့ၢ်မးဒ်န့ၣ်အသိးနီၤ. အဝဲအံၤန့ၣ် တၢ်ကတိၤခါအံၤ ယတတဲပှၤညီလၢ ပကတဲတမးလၢ ပကတဲတမးလၢ အမၤတၢ်သ့ အမၤတၢ်ဘၣ် ပှၤလၢအကြၢးဝဲအဘၣ်ဝဲသ့ၣ်တဖၣ်အဂီၢ်ဘၣ်. ပမ့ၢ်တဲဘၣ်ဃးဒ်သိးဒီးစီၤယိၤဘးအသိးန့ၣ် ပတၢ်ကမၣ်လီၤတၢ်ဂ့ၢ်ဝဲနီၤ. ဘၣ်ဆၣ်သနာ်က့ ကစၢ်ခရံာ်အီၤန့ၣ် ကတိၤတၢ်ဝဲအံၤန့ၣ် မ့ၢ်တၢ်လၢပကြၢးပာ်သူၣ်ပာ်သးလၢ ပမၤတၢ်ဒ်လဲၣ် ပကြၢးမၤတၢ်ဒ်လဲၣ်အဂ့ၢ်န့ၣ်လီၤ. ဖဲအံၤန့ၣ် ကစၢ်ယ့ၣ်ၡူးကတိၤထီၣ်ကဒီးဝဲလၢတၢ်လၢဘၣ်ဃးလၢပကတိၤတၢ်ဒ်အသိးန့ၣ် ပှၤကညီသ့ၣ်တဖၣ်လၢအကူၣ်တၢ်သ့, ပှၤကညီလၢအဆိကမိၣ်တၢ်သ့လီၤကဟံးန့ၢ်ဝဲ, အဝဲန့ၣ်ကစၢ်ယ့ၣ်ၡူးကတိၤတၢ်နီၤ. ဘၣ်ဆၣ်သနာ်က့ဒီး ပှၤကညီလၢ ပကတဲမး အတဆိကမိၣ်တၢ်ဘၣ် လီၤတံၢ်လီၤဆဲးဘၣ်ဒီး အကတဲအါတဲစှၤနၤဒီး ကဆိၣ်နၤထုနၤကတဲနၤလီၤနီၤ. မ့မ့ၢ်တခီဒီး ပကြၢးပာ်သူၣ်ပာ်သးဖဲအံၤန့ၣ် တၢ်ကတိၤတထံၣ်လၢယတၢ်သူၣ်ဘၣ်သးန့ၣ် တဲဝဲဒၣ်, သုတဟ့ၣ်တၢ်စီဆှံလၢထွံၣ်တဂ့ၤ. တၢ်စီဆှံန့ၣ် နလဲၤဟ့ၣ်လီၤလၢထွံၣ်တသ့ဘၣ်နီၤ. ဒီးသုတကွံာ်လီၤသုတၢ်မျၢ်ပလဲလၢထိးအမဲာ်ညါတဂ့ၤ. ထွံၣ်န့ၣ် နကလဲၤဟ့ၣ်အီၤတၢ်စီဆှံလၢတမၤဝဲဘၣ်, ကအ့ၣ်ဖီတၢ်လီၤ. ဒ်တၢ်န့ၣ်အဃိဒီး လၢထိးအမဲာ်ညါစ့ၢ်ကီးန့ၣ် နကကွံာ်လီၤတၢ်မျၢ်ပလဲန့ၣ် အဝဲတသ့ၣ်ညါဘၣ် တၢ်လုၢ်ဒိၣ်ပှ့ၤဒိၣ်နီၤ. တၢ်ကတိၤလၢအကြၢးဝဲအဘၣ်ဝဲအဂ့ၤဝဲန့ၣ် နကတဲအီၤစ့ၢ်ကီးန့ၣ် အဝဲသ့ၣ်တတူၢ်လိာ်ဝဲဘၣ်နီၤ. အဝဲန့ၣ် အဝဲသ့ၣ်တသ့ၣ်ညါဝဲဘၣ်တၢ်ကတိၤသ့ၣ်တဖၣ်န့ၣ်နီၤ. ဒီးကယီၢ်တံၢ်အီၤလၢအခီၣ်ဒီးကကဒါဃီၤအသးဒီးအ့ၣ်ဖီဘၣ်ဖုးသုလီၤ. ပကတဲမး အတသ့ၣ်ညါဘၣ်ဒီးအကမၤဟးဂီၤတၢ်လီၤ. ကတဲအၢတဲသီပှၤလီၤ. ကတဲအၢတဲသီသုလီၤ. လၢတၢ်န့ၣ်အဃိ သုတမၤသးဒ်န့ၣ်အသိးတဂ့ၤနီၤ. ကြၢးလၢသုဆိကမိၣ်ပဲာ်ထံနီၤဖးလၢသုတၢ်အိၣ်မူပူၤနီၤ. လၢတၢ်န့ၣ်အဃိတၢ်ဒီး နစံၣ်ညီၣ်လိာ်သုသးတဂ့ၤ, စံၣ်ညီၣ်လိာ်သုသးတဂ့ၤ. လၢန ပကြၢးပာ်သူၣ်ပာ်သးလၢပတၢ်အိၣ်မူ ပကက့ၤကွၢ်လီၤက့ၤပတၢ်အိၣ်မူအိၣ်ဂ့ၤဒီး ပကမၤ ပကဆိကမိၣ်ပဲာ်ထံနီၤဖးသ့သ့ဘၣ်ဘၣ်မးဒီး ပက့ၤကွၢ်လီၤက့ၤမဲာ်ထံကျး မ့တမ့ၢ်ဘၣ်နီၤ လံာ်စီဆှံ ပက့ၤကွၢ်လီၤက့ၤ လံာ်စီဆှံ ပက့ၤဖးကွၢ်လံာ်စီဆှံဒီး တၢ်ကတိၤပှၤဒ်လဲၣ် တၢ်ကတဲတဲပှၤဒ်လဲၣ်အဂ့ၢ်န့ၣ်လီၤ. ပသုတတဲအါတဲစှၤလိာ်သးတဂၤဒီးတဂၤတဂ့ၤ. တၢ်ဘျုး မ်ယွၤဆိၣ်ဂ့ၤက့ၤ ကစၢ်ယ့ၣ်ၡူးအကလုၢ်ကထါ ဒီးပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.